ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. ပသ့ၣ်ညါလၢဘၣ်လၢတနံၤညါအံၤ မ့ၢ်ဝဲဒၣ်လါယူၤလံ 5 သီ 2025 နာ်က့ဒီးပကတဲဘၣ်ဃးဒီးလၢ July 4 တကဲး, ပကတဲဘၣ်ဃးဒီးလၢ July 4 တကဲး, ဒီးပကတဲဒၣ်ပပှၤကညီအတၢ်ဂ့ၢ်တၢ်ကျိၤခဲအံၤန့ၣ် တၢ်လီၤဘၣ်ယိၣ်ဝဲဒၣ်ဒိၣ်ဒိၣ်တခါလၢယအဲၣ်ဒိးလၢသုကသ့ၣ်ညါ ဝဲဒၣ်ဘၣ်ဃးဒီးလၢဖုဘီအတၢ်ဂ့ၢ်တကဲး, အဃိန့ၣ်ဒီး ပအဲၣ်ဒိးဒုးကနၣ်လိာ်သကိးသု တၢ်ဂ့ၢ်တၢ်ကျိၤဒ်သိးသုဝဲဒၣ် သုကဖုသ့ၣ်နီၣ်ထီၣ်, ဒီးပှၤလၢအဲၣ်ဒိးထံၣ်တၢ်ဃူတၢ်ဖိး, အဲၣ်ဒိးထံၣ်ဝဲဒၣ်တၢ်လဲၤထီၣ်လဲၤထီၣ် အဲၣ်ဒိးထံၣ်ဝဲဒၣ် တၢ်ဆီတလဲသ့ၣ်တဖၣ်န့ၣ်ဒီး ပကပာ်သူၣ်ပာ်သးဒီး ပကမၤဒ်လဲၣ်န့ၣ်ဒီး အဝဲန့ၣ် ပအဲၣ်ဒိးတဲသကိးတၢ်ဂ့ၢ်ဝဲန့ၣ်လီၤ. လၢကီၢ်အမဲရကၤ လါယူၤလံ 4 သီန့ၣ်မ့ၢ်ဝဲဒၣ် Independence Day, 1776, အိၣ်ဝဲဒၣ် 249 နံၣ်လံ, ဒီးခဲမိၣ်တနံၣ်ဒီးတၢ်ကမၤလီၤဘီလီၤမုၢ်န့ၣ်လီၤ. အဝဲဒၣ်ပှဲၤဒၣ်ဝဲဒၣ် 250 တၢ်သဘျ့မုၢ်နံၤအဃိန့ၣ်ဒီး ခဲတၢ်ရဲၣ်သဲရဲၣ်ကတီၤပာ်ဒီးဝ့ၢ်ခူဝ့ၢ် တဘျုးဝ့ၢ်လၢအိၣ်ကတဲာ်ကတီၤသးလၢကတူၢ်လိာ်ဝဲဒၣ် တၢ်မၤလၤကပီၤဝဲဒၣ် အနံၣ် 250 နံၣ် တၢ်မၤလၤကပီၤဒိၣ်ဒိၣ်မုၢ်မုၢ်န့ၣ် ဘၣ်တၢ်ရဲၣ်တၢ်ကျဲၤလံ ဒီးဖုထြၢၣ် ကီၢ်ခိၣ် Donald Trump နီၢ်ကစၢ်ဒၣ်ဝဲအိၣ်ကတဲာ်ကတီၤသးဒီးတၢ်လၢာ်ကျိၤလၢာ်စ့သ့ၣ်တဖၣ်, ကျိၣ်စ့သ့ၣ်တဖၣ်န့ၣ် လၢ state သ့ၣ်တဖၣ်, လၢ federal သ့ၣ်တဖၣ်, တၢ်ရဲၣ်သဲရဲၣ်ကတီၤ လၢတၢ်ကမၤအီၤဒိၣ်ဒိၣ်မုၢ်မုၢ်ဃံဃံလၤလၤ, အဝဲန့ၣ် ပသ့ၣ်ညါဘၣ် ပအဲၣ်ဒိးဒုးသ့ၣ်ညါဘၣ်ဒ်န့ၣ် လၢတၢ်ကမၤအီၤ အဃိန့ၣ်ဒီး တချုးဒ်လၢပလဲၤလၢတၢ်တဲသကိးဒံးဘၣ်န့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ကဒီးအသီတဘျီဆူကီၢ်သူလ့ၤ Direction Reconciliation Center န့ၣ်လီၤ. တၢ်ဂ့ၢ်တၢတခါဒ်ပသ့ၣ်ညါတ့ၢ်အသိးန့ၣ်လီၤ. ပထံၣ်ဘၣ်ဝဲဒၣ်ပှၤသးစၢ်တဂၤ အိၣ်ဝဲဒၣ်လၢကရံၣ်နံၣ်, ဒီးယကိးအီၤလၢဝဲဒၣ်ကရံၣ်နံၣ် Cobra, အဝဲဒၣ်ယကွၢ်က့ၤလၢပှၤဝဲန့ၣ်န့ၣ် design လီၤဂာ်သးဒီး သုးခိၣ်ဒးဘီ Cobra လၢ စီၤကီၢ် Cobra န့ၣ် လီၤဂာ်လိာ်သးကဲကဲ အဝဲမၤတၢ်ဒီးအလီၢ် အကျဲဖျါယံာ်လီၤ တၢ်သးစၢ်ပှၤသးစၢ်တဂၤန့ၣ်န့ၣ်, ဒီးယထံၣ်ဝဲဒၣ်တီခိၣ်ရိၣ်မဲ လီၤအိၣ်လၢ social media အါက့ၤဖျါယံာ်, ဒီးအဝဲဒၣ်ပှၤသးစၢ်ဝဲန့ၣ်မ့ၢ်ပှၤဒူပှၤဃိၤ ပတဲသ့လီၤ ပှၤလၢဘူၣ်တၢ်သွံၣ် သူၣ်ပ့ၢ်သးချ့ အဝဲန့ၣ်ပထံၣ်ဘၣ်သ့ ဒီးပထံၣ်ဘၣ်လၢတၢ်လဲၤထီၣ်ဝဲဒၣ်လွဲၢ်ကီၢ်မဟါအံၤန့ၣ်န့ၣ် ပထံၣ်ဘၣ်လၢ ဖးစီဟဲ တမ့ၢ်လွဲၢ်ကီၢ်ဖးစီန့ၣ် ပထံၣ်ဘၣ်လၢ ပှၤသးစၢ်ဝဲန့ၣ် တၢ်တီခိၣ်ရိၣ်မဲ ဒီးပထံၣ်ဘၣ်လၢတၢ်ဟူးတၢ်ဂဲၤစ့ၢ်ကီး တၢ်ခးလီၤတဲာ်စ့ၢ်ကီးကဘီယူၤ အဝဲန့ၣ် ပှၤသးစၢ်ဝဲန့ၣ် ပအဲၣ်ဒိးဟ့ၣ်အီၤလၢတၢ်ယူးယီၣ် လၢတၢ်တီခိၣ်ရိၣ်မဲ ဒီးတၢ်ဖံးသကိးမၤသကိးလၢကီၢ်သူလ့ၤသုးမုၢ်ဒိၣ်ဝဲဒၣ်န့ၣ်လီၤန့ၣ် ပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိ ခိၣ်နၢ်မိၢ်ပၢ်သရၣ်သမါဒ်န့ၣ်န့ၣ်လီၤ. အန့ၣ်ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ ကရံၣ်နံၣ်တပၤ လၢပကီၢ်သူလ့ၤအပူၤန့ၣ် ဖးဝဲဒၣ်ဖးသၢဖးလၢပကိးဒၣ်လၢဖးစီ ဖးပူၤ ဖးအါ တၢ်သၢဘ့ၣ်န့ၣ် ပပှၤကညီမ့ၢ်က့ၤဟံးန့ၢ်က့ၤနီၤ ပယကီၢ် ခီဖျိလၢပတၢ်သဘျ့န့ၣ် ပဆ့ၣ်နီၤသ့လီၤ. ပထံပကီၢ်န့ၣ် ပဆ့ၣ်နီၤသ့လံ. အဝဲန့ၣ်ဒီးပတဲတ့ၢ်မးလၢ တၢ်ပၢတၢ်ပြးန့ၣ် က့ၤန့ၢ်က့ၤလီၤတံၢ်လီၤဆဲးသ့လံ. ခဲအံၤဒီး ပဘၣ်ဟံးန့ၢ်က့ၤဖးစီဒီး ပဘၣ်ဟံးန့ၢ်ဖးစီဒီး ဘၣ်ဃးဒၣ်လၢကရံၣ်နံၣ်ဒီး ကရံၣ်နံၣ်အီၤဒီး အဝဲမ့ၢ်တ့ၢ်ကီၢ်တဘ့ၣ်လၢအ့ကလဲၣ်အစိၤန့ၣ် အိၣ်ဒီးတၢ်သဘျ့လီၤလီၤဆီဆီဒၣ်ဝဲ, နာ်က့တဘျီခါဖဲလၢကီၢ်ကဘိၣ်မၠး ဒိၣ်စိဒိၣ်ကမီၤ ဒီးတၢ်ပၢၢ်ဆၢစးထီၣ် ကီၢ်သူလ့ၤတၢ်ပၢၢ်ဆၢစးထီၣ်က့ၤန့ၣ်ဒီး အဝဲအိၣ်ဒီးတၢ်အၢၣ်လီၤလီၤလၢကပာ်ဖှိၣ်မၤသကိးတၢ်စ့ၢ်ကီး လၢတၢ်နၢ်ပၢၢ်လိာ်သးအပူၤ ဒီးမိၢ်သ့ၣ်တဖၣ်, နာ်က့ဒီးခဲကဲဟီန့ၣ်ဒီး ပတဲတ့ၢ်မးလၢတၢ်ဒုးတၢ်ယၤဒ်အံၤအဃိန့ၣ်န့ၣ် အဝဲဒၣ် ပအဲၣ်ဒိးတဲတစဲးဖိဘၣ်ဃးလၢကရံၣ်နံၣ် ပှၤသးစၢ်တဂၤန့ၣ်ဒီး အမံၤဒ်ယတသ့ၣ်ညါဘၣ်. အဃိန့ၣ်ဒီး နာ်က့ယကွၢ်လၢတၢ်ဟူးတၢ်ဂဲၤပှၤဝဲန့ၣ် ပှၤဒူပှၤဃိၤ ပှၤပ့ၢ်ပှၤဆှးန့ၣ်လီၤ. အဝဲန့ၣ်ပအဲၣ်ဒိးတဲတခါ ကဲဒီးပကဲက့ၤကဒါက့ၤ ဒ်သိးပတၢ်ဂ့ၢ်လၢပတဲတ့ၢ်မုၢ်န့ၣ်လီၤ. လၢအမဲရကၤပူၤ ဖဲမဟါတနံၤမ့ၢ်ဒၣ် July 4 အဃိန့ၣ်ဒီး ပထံၣ်ဘၣ်လၢတၢ်မၤလၤကပီၤဝဲဒၣ်တၢ်သဘျ့ ဝဲဒၣ် 249 နံၣ်, ဒီးအဝဲပထံၣ်ဘၣ်လၢအဝဲအံၤမ့ၢ်ပှၤအိၣ်ဘၣ်လၢတၢ်သဘျ့အပူၤဖးယံာ်ဖးယီၤလံ, ဒီးမုၢ်တနံၤလၢပှၤကးဒီးဒုး ပှၤဖီၣ်ဒီးကျိဒီးပှၤဒုးတၢ်န့ၣ် ပှၤပာ်လီၤဝဲဒၣ် ပှၤဒုးန့ၢ်တၢ်သဘျ့န့ၣ်လီၤ. နကီးလၢကးဒီးအခီၣ်ထံးန့ၣ် အကိးလီၤသးလၢ rebel ပှၤပူဒီးထီဒါပဒိၣ် ဝံၤဘျီန့ၣ်ဒီး အဝဲလဲၤဝဲဒၣ်ဆူ independent တၢ်ဒုးထံဒုးကီၢ်လၢတၢ်ကအိၣ်လီၤဆီ ကဟးထီၣ်ကွံာ်ဝဲဒၣ်လၢ British အဘီအမုၢ်ပူၤလီၤန့ၣ်န့ၣ် အဝဲန့ၣ်မ့ၢ်ဒၣ် ကီၢ်အမဲရကၤ သ့ၣ်တဖၣ် တၢ်ပၢၢ်ဆၢန့ၣ်လီၤ. ပပှၤကညီဟီဒီး ပဒုးပယီၤဒီး တၢ်ကျါန့ၣ်တအိၣ်ဘၣ်. လၢပကဟးထီၣ်လၢပယီၤပူၤ တတဲာ်ဖျုပကိၣ်လီၤဆီန့ၣ်ဒီး ပခိၣ်ပနၢ်ခဲအံၤသ့ၣ်တဖၣ်ဒီးအီလီၤအခးတဘူၣ်ဘၣ်, ဒီးတဲဝဲတဘူၣ်စ့ၢ်ကီးဘၣ်. မူထီၣ်ဒီးကီၢ်ပယီၤ federal အိၣ်ဃုာ်အီၣ်ဃုာ်မံဃုာ်, အဝဲန့ၣ်ဒၣ်တၢ်အိၣ်လီၤပှဲၤန့ၣ်လီၤ. နာ်က့တၢ်သ့ၣ်တဖၣ်န့ၣ်ဒီး ပတတဲအါလၢၤဘၣ်. ပနၢ်ပၢၢ်လံ ပှၤကွၢ်လၢနၢ်ပၢၢ်လံ တဘၣ်လၢၤဘၣ်ဒီးပှၤသ့ၣ်ညါလံ. နာ်က့ဒီးပှၤကညီတနီၤနီၤဟီဒီး အဝဲ တၢ် အနံၣ် 30 40 တၢ်ဆှီန့ၣ် အခိၣ်နူာ်ယါန့ၣ် နဆီတလဲအီၤတန့ၢ်ဘၣ်. နာ်က့ဒီးတဘၣ်နီတမံၤဘၣ်. အဃိန့ၣ်ဒီးအဝဲအံၤမ့ၢ်တၢ်ခါပအဲၣ်ဒိးဒုးသ့ၣ်ညါထီၣ်က့ၤ ခီဖျိလၢပမၤလၤကပီၤ July 4 လၢကီၢ်အမဲရကၤပူၤ, July 4, July 3 န့ၣ်လၢ Canada န့ၣ်ဒီး အဝဲဒၣ် July 3 န့ၣ်လၢ Canada န့ၣ်ဒီး အဝဲမၤန့ၢ်စ့ၢ်ကီးဒီး အဝဲဒၣ် independent တၢ်သဘျ့မုၢ်န့ၣ်စ့ၢ်ကီး, ဒီးအဝဲန့ၣ်န့ၣ် ပအဲၣ်ဒိးတဲန့ၣ်ဒီး ပကီၢ်သူလ့ၤ ပထံပကီၢ် ပဒုးတၢ်လၢမုၢ်မဆါတနံၤညါအံၤန့ၣ်စ့ၢ်ကီး ပအဲၣ်ဒိးပာ်တ့ၢ်ဝဲဒၣ်တၢ်ဝဲအံၤလၢပဖိပလံၤသ့ၣ်တဖၣ်အဂီၢ်လီၤ. လၢကမၤလၤကပီၤဘၣ်ဝဲဒၣ် တၢ်သဘျ့အမုၢ်နံၤန့ၣ်လီၤ. တမ့ၢ်ထဲပပာ်တ့ၢ်နီၣ်တၢ်ပၢၢ်ဆၢမုၢ်နံၤဒီးယုၢ် တၢ်မုၢ်နံၤလၢအဂုၤအဂၤဒီး ပသးပ့ၤနီၣ်မၤလၢတၢ်သဘျ့အဂီၢ်ဒီး အဝဲန့ၣ်တဘၣ်ဘၣ်. အဝဲန့ၣ်တမ့ၢ်တၢ်လၢအဂ့ၤဘၣ်. မုၢ်တနံၤညါအံၤမ့ၢ်ဒၣ်မုၢ်တနံၤလၢအမဲရကၤထံဖိကီၢ်ဖိ ဒီတဘ့ၣ်ညါအိၣ်ဒီးတၢ်သူၣ်ခုသးခု ဒီးသ့ၣ်နီၣ်ထီၣ်က့ၤ ခိၣ်နၢ်မိၢ်ပၢ်ဖံဖုလၢပျၢၤသ့ၣ်တဖၣ် အတၢ်ဂဲၤလိာ် န့ၣ်ပထံၣ်ဘၣ်ဝဲဒၣ်လၢတၢ်ပာ်တီၢ်န့ၢ်ဝဲဒၣ်လၢဖိလံၤအဂီၢ်မ့ၢ်တၢ်လၢအဂ့ၤဖးဒိၣ်န့ၣ်လီၤ. ကဲ ပကဲက့ၤကဒါက့ၤဆူတၢ်ဂ့ၢ်တၢ်ကျိၤတခါလၢအဘၣ်ဃးဝဲဒၣ်ဒီး ပဖုဘီ အတၢ်ဂ့ၢ်တကဲး ဘၣ်မနုၤလဲၣ် ခဲခဲအံၤန့ၣ်န့ၣ် KNU ထုးထီၣ်လံာ်ဝံၤလံ, ပှၤတဖုဂ့ၤတကရၢဂ့ၤ မ့ၢ်မၤသကိးဒီး KTLA န့ၣ် တၢ်ကဒုးထုးအါထီၣ်ကွံာ်အီၤလီၤ. အဃိန့ၣ်ဒီး ပှၤတနီၤနီၤလူၤထွဲဒၣ်ခိၣ်နၢ်တၢ်ရဲၣ်တၢ်ကျဲၤအိၣ်န့ၣ်လီၤ. လၢ KNLA ပၢ် KNDO တပၤန့ၣ် တနီၤနီၤဒီး ထံဖိကီၢ်ဖိလၢသုးက့ယဲၢ်ပူၤ လၢယတဲသကိးဘၣ်ဒီး လံာ်လဲၢ်တဘ့ၣ်လၢယဆှၢန့ၢ်အီၤ ခိၣ်နၢ်တဘျုးဂၤလၢအဝဲတူၢ်လိာ်ဝဲတသ့ဘၣ် လံာ်တဘ့ၣ်ဒီး အဝဲဒၣ်မ့ၢ်ဒၣ်ပှၤအါစှၤဂၤတၢ်ဖံးတၢ်မၤလီၤ. တမ့ၢ်တၢ်လၢအဘၣ်ဘၣ်န့ၣ်ဒီး တဲထီၣ်ဝဲဒၣ်ဒ်န့ၣ်ဃၣ်ဃၣ်န့ၣ်လီၤ. ဒီးခီဖျိလၢ သုးလီၢ်လံၤ သုးခိၣ်ပဒိၣ်ပပှၢ် KNU အတီခိၣ်ရိၣ်မဲလီၢ်လံၤသ့ၣ်တဖၣ်န့ၣ်ဒီး လၢညါသ့ၣ်တဖၣ်ဟးထီၣ်ဝံၤလံ အိၣ်ဘှံးလံခဲဒီး အဝဲသ့ၣ်တဖၣ်န့ၣ်ဒီး ဃုလိာ်အကျိၤဘၣ်က့ၤမးပှၤတဖုန့ၣ် ကိးလိာ်က့ၤသး နီၢ်ဟးထီၣ်ကွံာ်တနီၤဒီးကိးလိာ်က့ၤသး ဒီးအဝဲသ့ၣ်တဖၣ်ဒီး ကမၤသဘံၣ်သဘုၣ်လၢပှၤကညီအကျါန့ၣ်ဒီး ပတနၢ်ပၢၢ်ဘၣ်. တၢ်လၢအဝဲမၤသ့ၣ်တဖၣ်န့ၣ် မၤဝဲဒၣ်လၢအကစၢ်တၢ်ဆိကမိၣ် ဒီးအကစၢ်တၢ်သ့ၣ်ညါတၢ်ထံၣ်တၢ်နၢ်ပၢၢ်ဒၣ်ဝဲန့ၣ်လီၤ. ဒီးလံာ်လဲၢ်လၢတၢ်ထုးထီၣ်တဘ့ၣ်အံၤလၢပသ့ၣ်ညါလၢသရၣ် ဖါတံၢ်သီသံၣ်ဘှဲ လၢထုးထီၣ်ဝဲန့ၣ်န့ၣ် အဝဲဒၣ်အိၣ်ဒီးတၢ်ပာ်သးလိၤလိၤပျီပျီရှဲရှဲလၢခီပညီန့ၣ်ဒီး ပှၤတဖုဂ့ၤ ပှၤတကရၢဂ့ၤ အဃိန့ၣ်ဒီး လၢ KNU တၢ်တီခိၣ်ရိၣ်မဲအဖီလာ်ဘၣ်န့ၣ်လီၤ. အမၤသကိးဒီး KTLA တသ့ဘၣ်န့ၣ်န့ၣ် လီၤတံၢ်လီၤ. အဃိန့ၣ် ပထံၣ်ဘၣ်က့ၤလၢတၢ်ဂ့ၢ်ဝဲအံၤန့ၣ်န့ၣ် ပဖုဘီမ့ၢ်ဂ့ၤ တူၢ်လိာ်ဝဲတသ့ဘၣ်. ဒီးပဖုဘီနာ်က့ ပှၤကွၢ်စုခါခီၣ်ခါန့ၣ်လီၤ. မ့ၢ်ထံၣ်လိာ်က့ၤသးဒီးသုးခိၣ်ကျၢၢ်နၢၤဒါတဘျီဒီး တၢ်ကထုးဟးထီၣ်ကွံာ်အီၤစ့ၢ်ကီးန့ၣ်လီၤ. အဃိန့ၣ်ဒီး ဖုဘီတၢ်မ့ၢ်ထုးဟးထီၣ်ကွံာ်အီၤလၢ KNU အပူၤဒီး အဝဲန့ၣ်မ့ၢ်တၢ်လၢတၢ်ပှဲၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပဆၢထံၣ်ဘၣ်လံ. အဃိဒီး ပနၢ်ဟူဘၣ်စ့ၢ်ကီးလၢ တနီၤနီၤ KNLA တနီၤနီၤန့ၣ်ဒီး အဝဲမၤထွဲဝဲဒၣ်ခိၣ်နၢ်တၢ်ရဲၣ်တၢ်ကျဲၤန့ၣ်လီၤ. ပနၢ်ဟူလၢသုးက့ဃုန့ၣ်ဒီး ပနၢ်ဟူလၢတၢ်လီၢ်တတီၤဖိလၢ KTLA ဆီလီၤပာ်အိၣ်တ့ၢ်လံလၢအလီၢ်လံန့ၣ်န့ၣ် အဝဲဒၣ်မ့ၢ်တမ့ၢ်ဟီဒီး ပတသ့ၣ်ညါဘၣ်နီၤ. အိၣ်ဒၣ်လၢပအဲၣ်ဒိးဒုးသ့ၣ်ညါနၢ်ဟူလိာ်သး သုးခိၣ်ဒးဘီ ဟ့ၣ်လီၤတၢ်ကလုၢ်လၢခီဖျိတၢ်လီၢ်တတီၤန့ၣ် KTLA အိၣ်တသ့ဘၣ်န့ၣ်န့ၣ် ပနၢ်ဟူလၢ အဝဲဒၣ်မၢဝဲဒၣ် KTLA သုးဝဲအသး အဝဲန့ၣ် ပနၢ်ဟူလိၤလိၤယါန့ၣ် ဒီးမ့မ့ၢ်ဒ်န့ၣ်ဟီဒီး အဝဲန့ၣ်ဒီး တၢ်ဂ့ၢ်ဝဲန့ၣ် ပကဘၣ်ပိာ်ထွဲဒီးကွၢ်ထွဲဒံး မ့ၢ်ဧါတမ့ၢ်ဧါ ယဆိကမိၣ်သး မ့မ့ၢ်ဟီန့ၣ်ဒီး ဘှီဘၣ်သကိး တၢ်ဝဲန့ၣ်တမ့ၢ်တၢ်လၢအဂ့ၤဘၣ်. ကီၢ်သူလ့ၤအပူၤဒီး နကမီစံၣ်လိာ်နသးန့ၣ်ဒီး တမ့ၢ်တၢ်လၢအဘၣ်ဘၣ်. အဝဲန့ၣ်န့ၣ် ဆိကမိၣ်လီၤတံၢ်လီၤဆဲး အဃိန့ၣ်ဒီး ပတဘၣ်မၤတယူၤတပျၢ်ခိၣ်နၢ်လၢအအၢၣ်လီၤအီလီၤ ခိၣ်နၢ်လၢဟးဟ့ၣ်လီၤနါစိၤတၢ်ကလုၢ်သ့ၣ်တဖၣ်. အဃိန့ၣ်ဒီး မ့မ့ၢ်ဒးဘီဒီး ပတဲတ့ၢ်မ့ၢ်လံ ကီၢ်သူလ့ၤအဒးဘီ အကဲဘၣ်ဃးထံရူၢ်ကီၢ်သဲးဒီးစၢ်လီၤပှၤန့ၣ် အဝဲ ဖးစၢ်ညါတန့ၢ်ဘၣ် ပတဲသ့လီၤ. န့ၣ်လီၤ ဒုးယၤတကပၤလီၤ. အဃိန့ၣ်ဒီး ပဘၣ်ဟ့ၣ်ကူၣ်ဖးလိာ်သး လၢ တၢ်ကိးကပၤကိးကပၤ ပတလၢတပှဲၤနီတဂၤဘၣ်. အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ် အဃိဒီးတၢ်လီၢ်လၢ KTLA အိၣ်ပာ်လံန့ၣ်ဒီး နကလဲၤမၢပှၤသုးဝဲအလီၢ်န့ၣ်ဒီး အခီပညီဒီး တၢ်ဝဲန့ၣ် ကဲဒၣ်တၢ်ပ့ၢ်ဆၢတခါသ့ တလီၤဆီဒီးန KNU မၤတၢ်ခဲခဲအံၤဘၣ်. အဃိန့ၣ်ဒီး အဝဲပကဲပှၤသးစၢ်ခါဖဲလၢပအိၣ်ဒီးစိဒီးကမီၤ ပအိၣ်ဒီးတၢ်သ့တၢ်ဘၣ်တၢ်လၢ်လီၤဆီ ပမ့ၢ်တကတီၢ်ပသးလၢတၢ်ပၢတၢ်ပြး ပမ့ၢ်တသ့ၣ်ညါဝဲဒၣ် ပမ့ၢ်ကးဒီးမၤလိပသးတၢ်သ့ၣ်တဖၣ်လၢမဲာ်ညါ border ခါန့ၣ်ဒီး ပကဲခိၣ်ကဲနၢ် ပကဲဒိၣ်တုာ်ခိၣ်ပှဲၤ ပမၤနၢ်ကၠိဒီး ပအိၣ်ဒီးတၢ်စိကမီၤဒိၣ်တုာ်ခိၣ်ပှဲၤခဲအံၤန့ၣ်ဒီး ပမၤနၢ်ကၠိဒီးသ့ အဝဲန့ၣ်န့ၣ် ပအဲၣ်ဒိးဟ့ၣ်ဝဲဒၣ်တၢ်ကစီၣ်လိၤလိၤ လၢသုးခိၣ်ဒးဘီအအိၣ် လၢပနၢ်ဟူဒ်န့ၣ်အဃိဒီး ပအဲၣ်ဒိးတဲဒုးသ့ၣ်ညါလိာ်ပသးဒ်န့ၣ်န့ၣ်လီၤ. ကဲ ဘၣ်မနုၤလၢယအဲၣ်ဒိးဒီးဖုဘီတၢ်ကီတၢ်ခဲန့ၣ်လဲၣ်န့ၣ်ဒီး ဖုဘီခဲဒုး KNU ကွၢ်စုခါခီၣ်ခါလံ ဒ်သိးယတဲန့ၣ်လီၤ. KNU ကွၢ်စုခါခီၣ်ခါ ဒီး အဝဲဒၣ်မ့ၢ်ထံၣ်လိာ်အသး ဒီးသုးခိၣ်ကျၢၢ်နၢၤဒါတဘျီဒီး မ့ၢ်တဲသကိးတၢ်ဒီး KNU ကထုးထီၣ်ကွံာ်အီၤလီၤ. အဃိဒီးနၤယၤပဝဲကိးနီၢ်ဂၤဒဲး ပဘၣ်ရဲၣ်သဲရဲၣ်ကတီၢ် ဒ်သိးလၢပှၤခံဂၤကထံၣ်လိာ်အသး အဃိဒီးပကမၤသကိးတၢ် ပှၤမ့ၢ်မၤသကိးတၢ်ဒီး KTLA KNU ကထုးထီၣ်ကွံာ် နဆိကမိၣ်သး KNU မ့ၢ်ထုးထီၣ်ကွံာ် ပှၤလၢအမၤသကိးတၢ်ဒီး KTLA ဒ်ဆိကမိၣ်သး KNU ဒ်ပှၤတအိၣ်နီတဂၤလၢၤဘၣ်. KNU ဒ်လၢာ်လီၤ ယဆိကမိၣ်သး KNU ဒ်ကအိၣ်တ့ၢ်ဝဲလၢ နေပြည်တော် တဂၤခံဂၤဖဲန့ၣ်လီၤ. နဆိသုးမုၢ်သံၣ်ဘိဒ်တအိၣ်လၢၤဘၣ်. ပှၤခဲလၢာ်ကကဲထီၣ်ကီၢ်သူလ့ၤအသုး, ခဲလၢာ်ကကဲထီၣ်ကီၢ်သူလ့ၤထံဖိကီၢ်ဖိ, ခဲလၢာ်ကကဲထီၣ်ကီၢ်သူလ့ၤပဒိၣ်ပပှၢ်, ဒီးတၢ်ဃုထၢတၢ်မၤဘၣ်ခဲလၢာ်ခဲဆ့နီၤ ကက့ၤဘၣ်လီၢ်ဘၣ်စးဖဲန့ၣ် ယဆိကမိၣ်သး KNU န့ၣ်ဒီးအဝဲ အကူၣ်တရံးတၢ်လၢအအၢန့ၣ် ကဲထီၣ်တၢ်ကကဲထီၣ်လၢတၢ်ဆိၣ်ဂ့ၤဖဲလီၢ်လီၢ်လီၤ. နမၤဖဲလဲၣ်မၤမၤန့ၣ်ဒီး တၢ်ဖုဘီတဲလံဝဲလံ, ထံအဒုန့ၣ်ဒီး မၤနၢၤထံအဆှံတသ့ဘၣ်န့ၣ်ဒီး ဖုဘီတဲပာ်အိၣ်ဘၣ်လၢတၢ်ရဲၣ်တၢ်ကျဲၤပူၤလီၤတံၢ်လီၤဆဲးလီၤ. အဃိန့ၣ်ဒီး ဖုဘီန့ၣ်အသ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီး ဒ်သိးလၢတၢ်ဖံးတၢ်မၤတခါဂ့ၤတခါဂ့ၤလၢအမၤဝဲန့ၣ်ဒီး ယဆိကမိၣ်သးလၢအတၢ်ကတိၤဝဲကသ့ၣ်နီၣ်ထီၣ်ဝဲအလုၢ်အပှ့ၤ, ထံအဒုန့ၣ် တနၢၤထံဆှံဘၣ်န့ၣ်န့ၣ် ယဆိကမိၣ်ဝဲဒၣ်လၢအကစၢ်တၢ်ဆိကမိၣ်န့ၣ်လီၤ. ဒီးတၢ်ပာ်သူၣ်ပာ်သးဒီးတၢ်ဂဲၤလိာ်န့ၣ်လီၤ. အဃိန့ၣ်ဒီး ယဆိကမိၣ်သးလၢခဲဒ်ထံဆှံ တချုးလၢထံအကဒုကကမၣ်ဘၣ်ဒီး အဝဲကဒိၣ်တုာ်ကွံာ်အဝဲဒၣ်ကယွၤတပျိထံတမှံၤ ပတဲဝဲဒၣ် ကဲဒိၣ်လီၤတပျုာ်တပျီၤမးတပျၢ် အဃိန့ၣ် KNU ဒီးယကွၢ်ဒီးခဲဒ်ဃုထီၣ်ကျဲ ကစၢ်ဒၣ်ဝဲ ကစၢ်လီၤဒၣ်ဝဲအကိၣ်လီၤ ပမၤတဘၣ်ဘၣ်. နပှၤကလုာ်န့ၣ်လဲၤထုးထီၣ်လံာ်ထုးထီၣ်လဲၣ် လၢမ့ၢ်မၤသကိးတၢ် နကထုးထီၣ်ကွံာ်ဒီး အဝဲန့ၣ်တမ့ၢ်တၢ်လၢအဘၣ်ဘၣ်ဒီး ပဝဲထံဖိကီၢ်ဖိတနီၤဒီး တမ့ၢ်လၢပသူၣ်အုးသးအုးဘၣ် တၢ်မၤတ့ၢ်တၢ်ပှၤတူၢ်ဘၣ်အနံၣ်တုၤလါတုၤ ပှၤတနီၤသ့ၣ်ညါဒီး ပှၤလၢသ့ၣ်ညါကျါတသ့ၣ်ညါလီၤမး ပှၤလၢတသ့ၣ်ညါဒံးကျါဒီး အဝဲဒ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်ဆၢကတီၢ်ဂ့ၤဝဲဒၣ် လၢပဝဲပှၤကညီလၢပကသူၣ်ထီၣ်ကီၢ်သူလ့ၤသ့ၣ်တဖၣ်အဂီၢ်, ပှၤလၢတအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ် ထုးထီၣ်လံာ်ထုးထီၣ်လဲၣ် တသ့ၣ်ညါလီၤ. အဝဲကမၤဒ်လဲၣ်အီၤဒ်လဲၣ်. အဃိန့ၣ်ဒီး ဒ်သိးပတဲန့ၣ်လီၤ. ဖုဘီခဲဒ်ဘၣ်ပလီၢ်သး, မ့ၢ်တပလီၢ်သးဒီး အဝဲဒၣ်မ့ၢ်ထံၣ်လိာ်သးလဲၤအိၣ်သကိး ဒီးကီၢ်သူလ့ၤသုးမုၢ်သံၣ်ဘိ ဖီၣ်လိာ်စုမၤသကိးတၢ် မ့ၢ်ဒ်ပှၤကထုးဟးထီၣ်ကွံာ်အီၤ အဃိန့ၣ်ဒီး အဝဲအံၤလၢတၢ်လဲၤတၢ်က့ၤအပူၤ ဘၣ်ပလီၢ်သးစ့ၢ်ကီး. ကဲ ပမ့ၢ်တဲဒ်န့ၣ်ဟီန့ၣ် ပကဲက့ၤကဒါက့ၤတစဲးဖိဘၣ်ဃးလၢ မ့ၢ်မတၤအိၣ်ကတဲာ်ကတီၤ ထံဖိကီၢ်ဖိပအိၣ်ကတဲာ်ကတီၤသးလၢပှဲၤဧါ, လၢဖုဘီဒၣ်ဝဲ KNU မ့ၢ်ထုးထီၣ်ကွံာ်အီၤန့ၣ်ဒီး ဖုဘီဒီးသုးမုၢ်သံၣ်ဘိသ့ၣ်တဖၣ် KNU န့ၣ် အိၣ်တ့ၢ်ဒၣ်တၢ်ပၢတၢ်ပြးဘျုးနံၣ်ဘျုးအါ ဒီးဆီလီၤတၢ်လီၢ်တၢ်ကျဲန့ၣ် အပှၤကျါန့ၣ် ခိၣ်နူာ်စံးလီၤတၢ်မၤတၢ်ဒ်သိးပယီၤ style လီၤ. အဃိန့ၣ်ဒီး လၢဖုဘီကဂဲၤဆၢထၢၣ်ဒီးဒံၣ်အဖိ ကအိၣ်ဒီးအဖိအလံၤဒီး အဝဲကလုၢ်အီၤသုးမုၢ်သံၣ်ဘိန့ၣ်ဒီး ပဝဲထံဖိကီၢ်ဖိသ့ၣ်တဖၣ်မ့ၢ်ပအိၣ်ကတဲာ်ကတီၤသးလံဧါ. ပမ့ၢ်ကတဲာ်ကတီၤသးလံဟီန့ၣ် တၢ်ဆၢကတီၢ်ဝဲန့ၣ်ဒီး တၢ်ကဆှၢဃီၤဝဲဒၣ်ဆူပအိၣ်န့ၣ်သ့လီၤ. တလိၣ်လၢပဆိကမိၣ်ကိၢ်ဆိကမိၣ်ဂီၢ်ဘၣ်မနုၤလဲၣ် ပဝဲကညီဖိသ့ၣ်တဖၣ်လၢပအိၣ်လၢဟီၣ်ခိၣ်ချၢဒီတဖျၢၣ်ညါ အဝဲအံၤ ပဘၣ်အိၣ်ကတဲာ်ကတီၤသး တၢ်ဒ်သိးယတဲတ့ၢ်လီၤ ပှၤကညီထံရူၢ်ကီၢ်သဲးအံၤန့ၣ် မ့ၢ်မၤဒီးကီၢ်ပယီၤထံရူၢ်ကီၢ်သဲး ငံငါန့ၣ် တၢ်လီၤမုၢ်လီၤဖးကအိၣ်ထီၣ်ဝဲ တၢ်ကဲအါထီၣ်ဝဲ ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဖုဘီလၢထံဖိကီၢ်ဖိကမျၢၢ်အဲၣ်တ့ၢ်အီၤ ဒီးတမ့ၢ်လၢပစဲးအီၤလဲၣ်သံက့ၤဘၣ်. နာ်က့ဒီးပဘၣ်ကွၢ်က့ၤလၢထံဖိကီၢ်ဖိကမျၢၢ်တၢ်အဲၣ်တ့ၢ်အီၤ တၢ်ယူးယီၣ်ပာ်ကဲတ့ၢ်အီၤဒီးတၢ်ဂဲၤဆၢထၢၣ်တ့ၢ်လံဝဲန့ၣ်ဒီး ပဘၣ်ယူးယီၣ်ပာ်ကဲဟ့ၣ်တၢ်လၤတၢ်ကပီၤပှဲၤပှဲၤန့ၣ်လီၤ. ပကွၢ်လၢတၢ်ဖံးတၢ်မၤဒီးအဘၣ်အိၣ်ကမၣ်ပှၤကိးနီၢ်ဂၤဒဲးလီၤ ခါန့ၣ်ပပာ်လိာ်သးတသ့ဘၣ်. နာ်က့ဒီးတၢ်ဆၢကတီၢ်ဝဲအံၤဂ့ၤဒၣ်လၢ ဖုဘီနီၢ်ကစၢ်ဒၣ်ဝဲအဂီၢ် တမ့ၢ်လၢမၤကမၣ်နီတမံၤဘၣ် မၤတၢ်လၢအပှၤကလုာ်အဂီၢ်ဒီး အခိၣ်အနၢ်မ့ၢ်ထုးထီၣ်ကွံာ်အီၤန့ၣ်ဒီး ခီမ့ၢ်ဒီးကြၢးလၢအဝဲဒၣ်ကဘၣ်သူၣ်ခုသးခုန့ၣ်လီၤ. ထီဘိယတဲတ့ၢ်န့ၣ်လီၤ. မ့ၢ်အဝဲမ့ၢ်ဒၣ်ကမၤတၢ်လၢ KNU တဂၤခံဂၤအဂီၢ်ဧါ, မ့တမ့ၢ်မ့ၢ်ကမၤတၢ်လၢပှၤကညီကီၢ်သူလ့ၤဒီတကလုာ်ညါအဂီၢ်န့ၣ်ဒီး အဝဲန့ၣ် ယက့ၤဒုးသ့ၣ်နီၣ်ထီၣ်က့ၤတဘျီဒီး တၢ်ခွဲးတၢ်ယာ်ဒ်ဆီၣ်သနံးတဆီဝံၤတဆီ တုၤဃီၤလၢခဲခဲလံမ့ၢ်ဒိၣ်ဒံး မ့ၢ်အဲၣ်ဒိးတူၢ်ဒံးတၢ်ဖဲန့ၣ် မ့ၢ်အဲၣ်ဒိးဆီတလဲဒံးတၢ်ဖဲတၢ်ကအိၣ်ဖဲန့ၣ်ဒီး အဝဲဒၣ်ယဆိကမိၣ်သး တမ့ၢ်တၢ်ဂ့ၤက့ၤဆိလၢအဂီၢ်ဘၣ်. အဃိန့ၣ်ဒီးတၢ်ဆၢကတီၢ်ဘၣ်လၢကဘၣ်စံၣ်ဖျိးထီၣ်ဒီး ကဘၣ်ဟးထီၣ်ဝံၤလၢကုအချၢဒီး ကဘၣ်မၤတၢ်ကဘၣ်ကွၢ်တၢ်ဒီး ကဘၣ်သူၣ်ထီၣ်က့ၤတၢ်လီၤန့ၣ်န့ၣ် အဝဲမ့ၢ်ဆၢကတီၢ်လၢ ပဖုဘီဘၣ်မၤဝဲဒၣ်န့ၣ်လီၤ. အဃိန့ၣ်ဒီး အဝဲအံၤ ပမ့ၢ်ဘၣ်ကွၢ်လၢလံာ်တဘ့ၣ်အံၤအပူၤန့ၣ်ဒီး ထံဖိကီၢ်ဖိ ယတဲတ့ၢ်လီၤ ထံဖိကီၢ်ဖိလၢကီၢ်ချၢန့ၣ်ထီဒါ, ထံဖိကီၢ်ဖိလၢကီၢ်ပူၤန့ၣ်ထီဒါဝဲဒၣ်န့ၣ်လီၤ. အဃိန့ၣ်န့ၣ် အဝဲအံၤမ့ၢ်တၢ်လၢ ပကဘၣ် ဆိကမိၣ်ခိၣ်ပနၢ်တဒူၣ်ညါအံၤ, မၤတၢ်အံၤဒီးမ့ၢ်အမၤတၢ်ဂ့ၤဧါတဂ့ၤဧါ, DKBA ဒၣ်လဲာ်တတူၢ်လိာ်ဘၣ်, PC ဒၣ်လဲာ်တတူၢ်လိာ်ဘၣ်, BGF ဒၣ်လဲာ်တတူၢ်လိာ်ဘၣ်, လံာ်လဲၢ်ဝဲတမ့ၢ်တၢ်ဂ့ၤဘၣ်န့ၣ်န့ၣ် တၢ်ကရၢကရိကိးဖုဒဲး တတူၢ်လိာ်ဘၣ် ပတဲသ့လီၤ. ခဲအံၤန့ၣ်ဒီး ပအိၣ်ဒီးတၢ်ရဲၣ်တၢ်ကျဲၤလၢလံာ်ဝဲန့ၣ်ဒီး တၢ်ကရၢကရိကိးဖုဒဲးသူၣ်ဘီၣ်သးစၢ်ဘၣ် ပကကွဲးထီၣ်က့ၤလံာ်ဒ်သိးလၢလံာ်ဝဲတၢ်တတူၢ်လိာ်ဘၣ်, ဝဲန့ၣ် ပထီဒါအီၤလီၤန့ၣ်န့ၣ် ပအိၣ်ဒီးလံာ် အိၣ်ဒီးတၢ်ဆဲးကျၢ ပအိၣ်ဒီးတၢ်တဲသကိးလၢပကမၤအီၤန့ၣ်လီၤ. အဝဲတမ့ၢ်တၢ်ဂ့ၤလၢပပှၤကလုာ်အဂီၢ်ဘၣ်. အဃိန့ၣ်ဒီး ဒ်သိးလၢပပှၤကလုာ်ကအိၣ်ဃူအိၣ်ဖိးက့ၤအဂီၢ်န့ၣ်န့ၣ် ပှၤတနီၤနီၤထံၣ်ဝဲဒၣ် လၢကီၢ်သူလ့ၤပဒိၣ်လၢအိၣ်ပာ်ခဲခဲအံၤန့ၣ်ဒီး တမ့ၢ်ပှၤလၢအက့ၢ်အကၠီထီၣ်ဘးဘၣ်. အဝဲန့ၣ်ယတူၢ်လိာ်မျးကယၤပှဲၤပှဲၤလီၤ. ဒီးကီၢ်သူလ့ၤပဒိၣ်ပှၤလၢအိၣ်တ့ၢ်ခဲခဲဒီး တမ့ၢ်လၢအကပၢအီၤထံပၢအီၤကီၢ်ဘၣ်. အသူၣ်တအိၣ်အသးတအိၣ်လၢကပၢထံပၢကီၢ် ဒီး အကဘၣ်မၤဝဲန့ၣ်တမ့ၢ်ဘၣ်. တၢ်တအိၣ်တဘၣ်လၢအဃိ တၢ်တသ့လၢၤဘၣ်အဃိဒီး ပှၤသ့ၣ်တဖၣ်မၤဝဲန့ၣ်လီၤ. မုၢ်တနံၤလၢ ပတဲဖုသးပှၢ်ခိၣ်က့ၤထံၣ်လိာ်သးဒီးတၢ်ပၢတၢ်ပြးက့ၤဘၣ်ဂီၢ်န့ၣ်လီၤ. တၢ်ခဲလၢာ်ခဲဆ့ကဟဲက့ၤကဒါလၢကမျၢၢ်ဒီးခိၣ်နၢ်လၢအသီ တၢ်ပၢတၢ်ပြးလၢတၢ်သိၣ်တၢ်သီလၢအလီၤတံၢ်လီၤဆဲးထံကီၢ်တၢ် သုဆိကမိၣ်လီၤဖဲ KTLA အပဒိၣ်ကျါန့ၣ်အိၣ်ကီၢ်ချၢဟးမီၢ် KTLA အသုးကျါန့ၣ်အိၣ်လၢကီၢ်ချၢ သုဟးဆိကမိၣ်လီၤယါန့ၣ်ဒီး မ့ၢ်ဒၣ် ယဆိကမိၣ်လၢယအဲၣ်ဒိးလၢသုဝဲဒၣ် သုကဆီတလဲသုဆိကမိၣ် သုဒုးတၢ်လၢတၢ်မဲာ်ညါလၢန့ၣ်န့ၣ် သုဒုးတၢ်လၢာ်ကပၢၤလၢာ်ကဝါ သုဟ့ၣ်လီၤသုသးအဃိဒီး သုတၢ်ဆိကမိၣ်သ့ၣ်တဖၣ်တဘၣ်အိၣ်ထဲန့ၣ်ဘၣ်. ပှၤအိၣ်ပာ်ဖဲပှၤကတီၤဃာ်ပှၤသးန့ၣ်ဒီး တၢ်ဂ့ၢ်တမ့ၢ် မုၢ်တနံၤန့ၣ်ဒီး တၢ်ကီတၢ်ခဲလၢသုဘၣ်ကွၢ်ဆၢၣ်မဲာ်န့ၣ်ဒီး ပှၤအိၣ်ဆၢထၢၣ်ဒီးသုဒီးသုလီၤ. အဃိန့ၣ်လီၤ ကီၢ်သူလ့ၤပဒိၣ်လၢအိၣ်ပာ်ဒီးဝဲန့ၣ်မ့ၢ်ဒၣ် တၢ်တအိၣ်ဘၣ်အဃိန့ၣ်ဒီး ဘၣ်မၤဖျါထီၣ်တၢ်မိၢ်လံၤမိၢ်ပှၢ်တၢ်ကဒု သ့ၣ်တဖၣ်အံၤန့ၣ်လီၤ. တၢ်မိၢ်လံၤမိၢ်ပှၢ်န့ၣ် ကဟဲဝဲဒၣ်ဖဲလၢခိၣ်နၢ်အါဂၤ ပာ်ဖှိၣ်ထီၣ်လိာ်က့ၤသး ခိၣ်နၢ်သ့ၣ်တဖၣ် တၢ်ဃူတၢ်ဖိးအိၣ်က့ၤ ထံဖိကီၢ်ဖိကမျၢၢ် တၢ်ဃူတၢ်ဖိးအိၣ်ထီၣ်က့ၤဝဲ တၢ်ဘၣ်လီၢ်ဘၣ်စးအိၣ်က့ၤဒီး တၢ်ခဲလၢာ်န့ၣ် ကကဲဝဲဒၣ်လၢအသီ အန့ၣ်ပဘၣ်သ့ၣ်ညါအီၤန့ၣ်လီၤ. တမ့ၢ်လၢ သုးခိၣ်နၢၤဒါကကဲကီၢ်ခိၣ်ဧါ, သုးခိၣ်နၢၤဒါကကဲသုးခိၣ်ကျၢၢ်ဧါ, မ့ၢ်သုးခိၣ်ဆၣ်ဂ့ၤဖိ, သုးခိၣ်လီဒူ, သုးခိၣ် အဝဲဒၣ်မတၤလဲၣ် ပဖုသူလ့ၤ ကကဲကီၢ်ခိၣ်ကီၢ်နၢ်တမ့ၢ်လၢၤဘၣ်. ပှၤသ့ၣ်တဖၣ်ဒီးတၢ်တအိၣ်အဆၢကတီၢ်ဖီၣ်ဂၢၢ်ဖီၣ်ကျၢၤတစိၢ်ဖိ, တုၤလၢတၢ်ဘၣ်လီၢ်ဘၣ်စးန့ၣ် က့ၤလီၤက့ၤမူဒါပှၤလၢ သးအိၣ်မၤထံရူၢ်ကီၢ်သဲး ပှၤကူၣ်ဘၣ်ကူၣ်သ့ ပှၤသ့ၣ်ညါနၢ်ပၢၢ်လီၤလၢပှၤလၢကမျၢၢ်အဲၣ်အီၤသ့ၣ်တဖၣ်န့ၣ်လီၤ. ပှၤကညီလၢကမျၢၢ်အဲၣ်ဘၣ်အီၤန့ၣ်အိၣ်ဒီဒူၣ်, အဃိန့ၣ်ဒီး ဆၢကတီၢ်ဝဲန့ၣ်ဒီး ကဟဲက့ၤဝဲဒၣ်ဖဲန့ၣ် ပဘၣ်သ့ၣ်ညါဒ်န့ၣ်. အဃိန့ၣ်ဒီး ကညီသုးမုၢ်သုးဒိၣ်လၢ တဖုဂ့ၤတဖုဂ့ၤ လၢ DKBA, PC, PU န့ၣ် တၢ်ခဲလၢာ်ခဲဆ့န့ၣ် ခဲခဲန့ၣ် ပမ့ၢ်ဒၣ် ပှၤတဖုလၢဟံးဃာ်ဝဲဒၣ်ပပှၤကညီ ဒ်သိးပှၤကညီသုတလီၤမၢ်တဂ့ၤ ဒ်သိးကီၢ်သူလ့ၤသုတလီၤမၢ်တဂ့ၤန့ၣ်ဒီး တၢ်ဆှၢပာ်ပှၤဂၤနၢၤဂၤနၢၤ ပမ့ၢ်အိၣ်တနၢၤဃီ ပမ့ၢ်အိၣ်လၢ KNU ပူၤခဲလၢာ်ခဲဆ့န့ၣ်ဒီး KNU မ့ၢ်လီၤမၢ်ပလီၤမၢ်လၢာ်ကၠီလီၤ. ပကသးတချုးဘၣ်. အဃိဒီးပဘၣ်သ့ၣ်ညါတၢ်ခဲလၢာ်န့ၣ် မၤသးလၢတၢ်ဂ့ၤ, အဃိန့ၣ်ဒီး ပကကွၢ်တၢ်ထံထံ, ဆိကမိၣ်တၢ်ထံထံ, ကွၢ်တၢ်လီၤတံၢ်လီၤဆဲး, ဝဲန့ၣ်ပအဲၣ်ဒိးတဲဒ်န့ၣ်. အဃိန့ၣ်ဒီး အဝဲအံၤ မ့ၢ်ဝဲဒၣ်လံာ်ပရၢတဘ့ၣ်လၢထံဖိကီၢ်ဖိတတူၢ်လိာ်ဘၣ်, ဒီး ဖုဘီနီၢ်ကစၢ်ဒၣ်ဝဲတတူၢ်လိာ်ဘၣ် လၢတၢ်ဃူတၢ်ဖိးအဂီၢ်ဒီး ဖုဘီဒီးအဝဲ ကဆဲးမၤလီၤကတဲနၢ်ပၢၢ်ဒီး အဝဲဒၣ်ကဖီၣ်လိာ်စု ကတဲသကိးဒီး KTLA ခိၣ်နၢ်ဒီးဘၣ်မၤဒ်လဲၣ်ဘၣ်သူၣ်ထီၣ်ကလဲၣ်န့ၣ်ဒီး အဝဲန့ၣ်ဒီး ပှၤလၢလီၢ်ကီၢ်ကီၢ်သူလ့ၤဒီးထံဖိကီၢ်ဖိကမျၢၢ်တူၢ်လိာ်လံ ဒီးခိၣ်နၢ်အါဂၤ လၢအရ့ဘၣ်ဒီးဖုဘီမုၢ် အရ့ဘၣ်ဖုနၢၤဒါကဂဲၤဆၢထၢၣ် ကဖံးသကိးကရဲၣ်ကျဲၤတၢ်လၢကအိၣ်ဃူအိၣ်ဖိးအဂီၢ်န့ၣ်လီၤ. မ့ၢ် KNU လၢအမၤပယီၤတၢ်မၤခံဂၤသၢဂၤ လၢသးအိၣ်လၢအိၣ်လၢန့ၣ်ပံၤဒီးသ့ၣ်တဖၣ်န့ၣ်ဒီး တၢ်သ့ၣ်တဖၣ်န့ၣ်ဒီး အဆၢကတီၢ်မ့ၢ်ဘၣ်လၢ အကစၢ်ဘၣ်ကးလီၤအသးဒီးဘၣ်ကးလီၤအသးလီၤ. အဝဲဒၣ်ပမူပဒါဒိၣ်လၢပဘၣ်ကးအီၤဘၣ်. အဃိဒီးကစၢ်ဃုထီၣ်ဒၣ်ဝဲကျဲတဆီတဆီနီၤနထံၣ်လီၤ. အဃိဒီးဖဲလၢသုးမုၢ်သံၣ်ဘိ ဖံးသကိးမၤသကိးတၢ်ဆၢကတီၢ်န့ၣ် ကြၢးလၢဘၣ်ဟ့ၣ်ဂံၢ်ဘါန့ၣ်လီၤ. အကီၢ်လံာ်လဲၢ်လၢကဘၣ်ထုးထီၣ်ဝဲန့ၣ် အကဘၣ်ထုးထီၣ်ဝဲလၢ DKBA အိၣ်ဖဲန့ၣ်ဂ့ၤလံ PC အိၣ်ဖဲန့ၣ် မၤသကိးဒုးလီၤပှီၢ်သကိးသုးမီၤစိရိၤ တုၤလၢဒုၣ်ဒါမ့ၢ်လီၤပှီၢ်တၢ် မ့ၢ်စၢ်လီၤန့ၣ်ဒီး ပဆီလီၤပသးမ့ၢ်န့ၣ်ဒီး ပကသူၣ်ထီၣ်သကိးတၢ် ထံၣ်သကိးတၢၣ်ပီၣ်တၢၣ်ပီသကိးသူၣ်ထီၣ် တၢ်လၢထံဖိကီၢ်ဖိကမျၢၢ်ဘၣ်သးဒ်လဲၣ် ပကသူၣ်ထီၣ်သကိး. တၢ်ဝဲန့ၣ်မ့ၢ်တၢ်လၢအကဘၣ်မၤနာ်က့န့ၣ်ဒီး တမ့ၢ်တၢ်လၢအမၤဝဲဒၣ်ဘၣ်. ပထံၣ်ဘၣ်န့ၣ် ပတဲတ့ၢ်လံ သုးမုၢ်သံၣ်ဘိခိၣ်နၢ်လၢအဆံးလီၤဖီလာ်တနီၤန့ၣ်ဒီး တၢ်မ့ၢ်နဲၣ်လီၤန့ၣ်ဒီး မၤတယုၢ်တၢ်အိၣ်ဒီဒူၣ်လီၤ. တကၠီၣ်မဲာ်ကၠီၣ်နါဘၣ်. တုၤဒၣ်လၢပသုးမုၢ်သံၣ်က့လၢပအိၣ်တၢ်လီၢ်န့ၣ် ဟဲတုၤဝဲဒၣ်တနီၤနီၤလီၤ. သုးမုၢ်သံၣ်ဘိတနီၤန့ၣ် မၤဖဲတၢ်ကလုၢ်ဟဲလီၤလၢထးန့ၣ်ဒီး တိတဘၣ်ခိၣ်တအိၣ်မဲာ်တအိၣ်တယါတဘၣ်ဒီး မၤတယုၢ်တၢ်အိၣ်ဒီဒူၣ်န့ၣ်လီၤ. အဃိဒီးပတအဲၣ်ဒိးထံၣ်ဝဲဒၣ်ထံဖိကီၢ်ဖိကမျၢၢ်သုးမုၢ်သံၣ်ဘိနာ်က့ဒီး အိၣ်မူအိၣ်ဂဲၤဒ်အံၤဘၣ်. ပပတဲတ့ၢ်လံ ပမ့ၢ်ကဲထီၣ်ဘၣ်သုးခိၣ်သုးနၢ်န့ၣ်ဒီး သုးဖိကိးနီၢ်ဂၤဒဲးအိၣ်ဒီးလါမုၢ်လါလဲ, ဒီးသုးဖိအဖိအမါန့ၣ်ဒီးအိၣ်ဒီး အိၣ်ဒီးတၢ်အံးထွဲကွၢ်ထွဲ အဝဲနီၣ်ဂံၢ်တၢလၢပဘၣ်မၤအီၤန့ၣ်လီၤ ကီၢ်သူလ့ၤပူၤ, တၢ်ဂုၤအဂၤန့ၣ်လၢခံန့ၣ်လီၤ. တၢ်ဂုၤအဂၤန့ၣ်လၢခံ, အဃိန့ၣ်ဒီး အဝဲအံၤသ့ၣ်တဖၣ် ပလဲၤမၢပှၤသံကိးမုၢ်နံၤဒီး ပတကွၢ်အဖိမးဘၣ် ပမၤန့ၢ်ကီးလံာ်ဒၢဖိတဖျၢၣ်, ဒီးဝံၤဖဲန့ၣ်ဒီး အဝဲန့ၣ်တဘၣ်ဘၣ်. ဒီးပတၢ်ကလုၢ်လၢပပာ်လီၤဝဲဒၣ်လၢ KNU န့ၣ် အတၢ်သိၣ်တၢ်သီအိၣ် တမူၣ်ဒၢန့ၣ်ဒီး တဒၢလီၢ်န့ၣ် အကဘၣ်ကဲသုးကိးဂၤဒဲး ပှၤပိာ်မုၣ်န့ၣ် တဒၢန့ၣ်ဒီးကဘၣ်ကဲသုး, အဃိန့ၣ်တၢ်ဝဲအံၤန့ၣ် မ့ၢ်တၢ်မၤကမၣ်တ့ၢ်ဃဲၤဃဲၤလံ, တမ့ၢ်ဒုးထံဒုးကီၢ်ယံၤဘၣ်, တဒုးထံသဘျ့ကီၢ်သဘျ့ယံၤဘၣ်. အဃိဒီးပှၤဟဲကူၣ်သံအမၤသံပှၤဝဲဒီး တမ့ၢ်တၢ်လၢအဘၣ်ဘၣ်. အဃိန့ၣ်ဒီး လၢပစိၤပဆၢကတီၢ်လၢညါဒီး လၢဖုဘိၣ်မၠါကၠိတၢ်သိၣ်တၢ်သီကျါဒီးအိၣ်ပာ်လံမး, ဖဲန့ၣ်ပပှၤကူၣ်ဘၣ်ကူၣ်သ့တအိၣ်ဒံး လၢထံချၢကီၢ်ချၢတဖျိနီတဂၤ, ဟဲတုၤကီးဘၣ်အူကၠံတဂၤတဂၤ ဟဲတုၤကီးဖျိပှၤတဂၤတဂၤဒီးတၢ်က့ၤပှၤဘူၣ်ဘါတဂၤ, ခဲပှၤအိၣ်လၢထံချၢကီၢ်ချၢ ပှၤဟဲအီၣ်မ့ၢ်ဟဲကဲနီၣ်ဆိ homeless အိၣ်တနီၤဒံး အိၣ်မးတမုာ်ဘၣ်ကဲ homeless အိၣ်တနီၤဒံး. အဃိန့ၣ်ဒီးတၢ်ဝဲအံၤတၢ်ဆၢကတီၢ်ဘၣ်လံ လၢပဘၣ်ကွၢ်ထံဆိကမိၣ်, ဒီးမၤဘၣ်က့ၤ တၢ်လၢတဘၣ်သ့ၣ်တဖၣ် ဖိၣ်ဃဲကီၢ်ချၢလၢပဒိၣ်န့ၣ်ဒီး မူဒါအိၣ်လၢကဘၣ်ထိၣ်ဖိလိာ်ခိၣ်, ဆီဖိၣ်ဃဲန့ၣ်ကဘၣ်ထိၣ်ဖိလိာ်အနိၣ် ဒီးကဘၣ်သူၣ်ထီၣ်က့ၤ ထိၣ်က့ၤတဲာ်က့ၤ ကီၢ်ဆၢန့ၣ်ဒီးမ့ၢ် တၢ်လၢပအဲၣ်ဒိးကတိၤသကိး ပအဲၣ်ဒိးကတိၤသကိးတၢ်ဒီး ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. ဘၣ်မနုၤလၢယတဲလၢဖုဘီဘၣ်ပလီၢ်သးလဲၣ်န့ၣ်န့ၣ်, ဖုဘီခဲဒီး KNU တနာ်အီၤလၢၤဘၣ်. ဒီးပှၤမၤတၢ်ဖိတနီၤန့ၣ် KNU တနာ်အီၤလၢၤဘၣ်. ဘၣ်မနုၤလဲၣ် အဝဲဒၣ်န့ၣ်ဒီးတမ့ၢ်စ့ၢ်ကီးလၢအနာ်အီၤ KNU ဘၣ်. နာ်က့န့ၣ်ဒီး ဒ်သိးလၢအိၣ်မူကသ့အဂီၢ်ဒီး အတၢ်န့ၣ်ကီကီခဲခဲ ဖုဘီန့ၣ်အိၣ်လၢတၢ်ကီတၢ်ခဲအပူၤ အဃိဒီးပဘၣ်သ့ၣ်နီၣ်ဘၣ်လၢတၢ်ထုကဖၣ်တဘျီဘျီန့ၣ်ဒီး ပဆိကမိၣ်လၢဂဲၤထၢၣ်ဂဲၤထၢၣ် ပသးပှ့ၤအဃိ ငဲၢ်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 ဖဲန့ၣ် ပသးပှ့ၤတၢ်အိၣ်က့ၤ. နာ်က့ဒီး ပမ့ၢ်ကွၢ်လၢတၢ်အိၣ်သးန့ၣ်ဒီး အိၣ်ဒီးသုးမုၢ်သံၣ်ဘိအါမး ဘၣ်မနုၤလဲၣ် KNU သ့ၣ်ညါ ဖုဘီန့ၣ် အမ့ၢ်ဂဲၤဆၢထၢၣ် အကမၤဒ်လဲၣ်ကအီၣ်ဒ်လဲၣ် အမုၢ်ကျိၤဝဲၤကအီၣ်ဒ်လဲၣ်န့ၣ် KNU န့ၣ် ကပ့ၤကဖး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 လီၤ. ကမၤဝဲဒၣ် ဒီးဖုဘီဒီး လၢတၢ်ဂ့ၢ်ဒ်အံၤအဃိန့ၣ်ဒီး အိၣ်ဒီးယီၤမုၢ်ယီၤဖး အိၣ်ဒီးဖိဒီးမါဒီး တၢ်ခဲလၢာ်ခဲဆ့န့ၣ် ဘၣ်ပျံၤတၢ် ဘၣ်ကွၢ်တၢ် အိၣ်ဒီးသုးမုၢ်သံၣ်ဘိ နဂဲၤဆၢထၢၣ်ဝဲပ့ၤနခြးနအိၣ် ကုၢ်အိၣ်ပှၢ်အိၣ် နဟးအိၣ်လၢကုၢ်အိၣ်ပှၢ် ဒ်သိးဖုပိာ်ဘံၣ်လၢညါမၤယံာ်မၤတပ့ၤဘၣ်. ဒ်သိး အဃိန့ၣ်ဒီး မ့ၢ်သုးခိၣ်ကျၢၢ်နၢၤဒါအီၤဒီး ဂဲၤဆၢထၢၣ်ဒီး အခီပညီန့ၣ်ဒီး ခဲခဲအံၤဒီး အဖိအလံၤလၢထံချၢကီၢ်ချၢန့ၣ်ဒီး ဆီၣ်ထွဲအီၤတသ့ဖဲအသ့ ဒီးမူဝဲလဲၤဝဲန့ၣ် လၢတၢ်တီတၢ်လိၤအပူၤ လၢတၢ်တီတၢ်လိၤအဃိဒီး မူဝဲသ့ဒီးဖုဘီန့ၣ်က့ ပနာ်သပှၢ်ကတၢၢ်န့ၣ်လီၤ. တၢ်မ့ၢ်ထုးထီၣ်ကွံာ်အီၤ ယဆိကမိၣ်သးဒီးတယံာ်ဘၣ်တၢ်ကထုးထီၣ်ကွံာ်အီၤလီၤ. တၢ်မ့ၢ်တထုးထီၣ်ကွံာ်အီၤဘၣ်ဒီး အဝဲဒၣ်ကဘၣ်ထုးထီၣ်ကွံာ်ပှၤကျါန့ၣ်လီၤ. အအိၣ်မူယါအံၤတသ့လၢၤဘၣ်. မ့ၢ်အိၣ်မူယါအံၤဒီးအကသံခဲလၢာ်လီၤ. ညၣ်အုၣ်မ့ၢ်အုၣ်တဘ့ၣ်လီၤ ကုၢ်ခဲလၢာ်လီၤ. အဃိန့ၣ်ဒီး တမ့ၢ်တၢ်ဂ့ၤလၢပပှၤကလုာ်အဂီၢ်ဘၣ်. တမ့ၢ်တၢ်ဂ့ၤလၢအဝဲအဂီၢ်ဘၣ်. အဝဲန့ၣ်ပသ့ၣ်ညါလီၤတံၢ်လီၤနၤဒီးယၤကိးနီၢ်ဂၤဒဲး အဃိန့ၣ်န့ၣ် ပဝဲလၢဒ်သိးလၢပအဲၣ်ဒိးထံၣ်ဝဲဒၣ်လၢတၢ်လီၤဆီကိးဒီးသ့ၣ်တဖၣ်န့ၣ် ပဘၣ်ကျဲးစၢးသကိး ဖီၣ်လိာ်သကိးပစု KNU ဖိလံၤမိၢ်ပၢ်သ့ၣ်တဖၣ် သုသ့ၣ်ညါလၢ KNU ခိၣ်နၢ် လၢညါပှၤ KNU အခိၣ်နၢ် ပဒိၣ်ဖိလံၤအကူၣ်အကူၣ်သ့န့ၣ်အိၣ်ကီၢ်ချၢ အဝဲသ့ၣ်ခိးဝဲဒၣ် အခိးဝဲဒၣ် KNU သးပှၢ်သ့ၣ်တဖၣ်အံၤန့ၣ်လီၤ. ခဲ KNU သးပှၢ်ဟ့ၣ်လီၤတၢ်ခွဲးတၢ်ယာ်လံ အဲၣ်ဒိးထီၣ်ဝဲဒၣ်လၢ KNU အလီၢ်န့ၣ် အဝဲသ့ၣ်အိၣ်ခိးဝဲလၢအကသံတဂၤဂၤန့ၣ် အိၣ်ပှၤကူၣ်အကူၣ်သ့ခဲအိၣ်တဘျုး group တဘျုး group လၢအဲၣ်ဒိးသူၣ်ထီၣ်ကီၢ်သူလ့ၤန့ၣ် နာ်က့တဖီၣ်လိာ်စုက့ၤဘၣ် တနီၤနီၤကနုာ်လီၤလၢ KNU ကျါဒီးကမၤကလဲၤဆီဆီတုၤလၢကဲထီၣ် ခဲခဲန့ၣ် KNU ဟ့ၣ်လီၤတၢ်ခွဲးတၢ်ယာ်အိၣ်ထီၣ်ကျဲလံ. သုမ့ၢ်မၤသကိးန့ၣ် တၢ်ကထုးထီၣ်သုခဲလၢာ် တၢ်မ့ၢ်ထုးထီၣ်ကွံာ်သုလၢ KNU ခဲလၢာ်ဘျီန့ၣ်ဒီး သုကးထီၣ်သူၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်ဘၣ်ဘီမုၢ်သ့လီၤ. KNU န့ၣ်မ့ၢ်တၢ်ကရၢကရိန့ၣ်လီၤ. အဝဲန့ၣ်လီၤတံၢ်လီၤ. ဒီးလါယူၤလံ 5 သီန့ၣ်ဒီး ပသ့ၣ်ညါလၢအမ့ၢ်ဝဲဒၣ် ကညီ သုးမုၢ်ဒိၣ်အမုၢ်နံၤလီၤ. နမ့ၢ်ကွၢ်လၢ KNU ကွဲးလံာ်ဝဲန့ၣ်ဒီး လီၤသးဆါလီၤသးဘၣ်ဒိလီၤသး အတမုာ်နီတဖျၢၣ်ဘၣ်. တၢ်ခဲလၢာ်ခဲဆ့န့ၣ် သူဝဲဒၣ်တၢ်ကရၢကရိအသုး တၢ်ကရၢကရိအသုး တၢ်ကရၢကရိ တၢ်မၤကရၢမၤကရၢန့ၣ်လီၤ. အဝဲမ့ၢ်ကွၢ်လံာ်န့ၣ် လဲၤကွဲးလၢကီၢ်လီၤဝါကျိာ်ဒီး နက့ၤကွဲးထီၣ်ခိမးကွဲးတဘူးလၢၤဘၣ်. မဲာ်ဆှးဒိၣ်မး. အဃိဒီးပကွၢ်လၢ KNU အတၢ်ဖံးတၢ်မၤဝဲဒီးတဘၣ်ဘၣ်န့ၣ်ဒီး လံာ်ဖိလဲၢ်ဖိဝဲတမ့ၢ်တၢ်ဂ့ၤဘၣ်န့ၣ်န့ၣ် တၢ်ကွဲးန့ၣ်တၢ်ဘၣ်ကွဲးအီၤဒ်အံၤဘၣ်န့ၣ် ပတဲတ့ၢ်အီၤထီဘိန့ၣ်လီၤ. နာ်က့ဒီးပသိၣ် ပတဲတန့ၢ်ပှၤသ့ၣ်တဖၣ်အံၤ ဘၣ်မနုၤလဲၣ် အဝဲဒၣ်သ့ၣ်တဖၣ်န့ၣ်ဒီး မ့ၢ်တဲတၢ်ကတိၤန့ၣ် အနါန့ၢ်လံအဃိန့ၣ်ဒီး နမၤကြီမၤကြးတန့ၢ်လၢၤဘၣ်နၤဧၢ. အဃိန့ၣ်ဒီး ပအဲၣ်ဒိးလၢကီၢ်သူလ့ၤ သုထံၣ်ဘၣ်လီၤ. အထုးဒီးလံာ်အကွဲးဒီးလံာ်န့ၣ်ဒီး သုဖးစါကွၢ်လံာ်ဝဲန့ၣ်ဒီး အက့ၤနၤတၢ်သူၣ်မံသးမုာ်န့ၣ် တအိၣ်နီတထံၣ်ဘၣ်. တဲဝဲဒၣ်လၢအိၣ်ဃိးမၤသကိး အဃိအမိၢ်လံၤမိၢ်ပှၢ်န့ၣ်ဒီး ဒီသဒၢသကိးတၢ်ကရၢကရိလီၤ, တၢ်ကရၢကရိလီၤ, အတၢ်န့ၣ်လဲၤတုၤဖဲန့ၣ်လီၤ. အဃိန့ၣ်န့ၣ် နၤယၤပဝဲဒၣ်ကီၢ်သူလ့ၤဖိမုၣ်ဖိခွါသ့ၣ်တဖၣ် ပအဲၣ်ဒိးလၢ တၢ်လၢအဂ့ၤ တၢ်လၢအဘၣ်န့ၣ်ဒီး မ်ပသုတပျံၤအီၤလၢပကမၤအီၤတဂ့ၤန့ၣ် ပအဲၣ်ဒိးတဲယၤန့ၣ်န့ၣ်လီၤ. ပသ့ၣ်ညါလံ KNU ခိၣ်နၢ်တၢ်ဖံးတၢ်မၤကလဲၤလၢ federal လီၤန့ၣ်န့ၣ် အလီၤတံၢ်လီၤန့ၣ်န့ၣ် ပသ့ၣ်ညါန့ၣ်နာ်က့ဒီး ပမ့ၢ်တကးဒီးထီဒါဘၣ်, ပမ့ၢ်တကးဒီးမၤဃုထၢဆီၣ်ထွဲပှၤလၢအဂဲၤဆၢထၢၣ်တ့ၢ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်ဒီး အိၣ်ဒီးနခိၣ်နမၤကဒုထံလီၤ. ထံလၢအကြၢးဆှံလံန့ၣ်ဒီး သုကမၤကဒုအီၤဖဲန့ၣ်ဒီးယုၢ်န့ၣ်ဒီး တမ့ၢ်တၢ်လၢအဂ့ၤဘၣ်. ပအဲၣ်ဒိးတဲဒ်န့ၣ်, မၤဆှံထီၣ်သကိး တၢ်လၢထံကဒုဒီး မ့ၢ်ဘၣ်ဟးထီၣ်ကွံာ်ဒီးဟးထီၣ်ကွံာ်, သုလဲၤဂဲၤဖဲကပျၢၤဖဲန့ၣ် ကဒုဒီးယုၢ်လီၤ. ထီဘိန့ၣ် ပတဲဝဲဒၣ်ဖုဘီယဲန့ၣ်, ဖုဘီဒီးနမၤဖဲကပျၢၤထံကပျၢၤဖဲန့ၣ် ထံဒုဒီးယုၢ်ဘျီဒီး နတဟးထီၣ်ကွံာ်လၢထံကဒုခါန့ၣ် အကျါလီၤထံဆှံဒီးန့ၣ်နီတဘျီလၢဧါ. အဝဲန့ၣ်န့ၣ် ယၤယတဲ, အဃိန့ၣ်ဒီး အဝဲတၢ်ဆၢကတီၢ်ဝဲန့ၣ် ယဆိကမိၣ်သးဒီးမ့ၢ်တၢ်ဆၢကတီၢ်လၢအဂ့ၤ လၢပဝဲဒၣ်ကီၢ်သူလ့ၤလၢပအဲၣ်ဒိးသူၣ်ထီၣ်ထံသဘျ့ကီၢ်သဘျ့သ့ၣ်တဖၣ်အဂီၢ်, အဝဲန့ၣ်တၢ်လၢပဘၣ်မၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်လၢ KNU အတၢ်ကွဲးလံာ်ဝဲဒီး အကွဲးဒီးလံာ်ကွဲးဒီးလဲၣ်ဝဲဒၣ်ခဲလၢာ်မ့ၢ်ဒၣ်ကီၢ်ပယီၤတၢ်ဖံးတၢ်မၤ, ကီၢ်ပယီၤထံရူၢ်ကီၢ်သဲးန့ၣ်လီၤ. တဘၣ်ဃးကီၢ်သူလ့ၤထံရူၢ်ကီၢ်သဲးနီတထံၣ်ဘၣ်. သုမ့ၢ်က့ၤနာ်လီၤန့ၣ် က့ၤဖးလီၤန့ၣ် ဘၣ်ဃးလၢ တၢ်ပှၤကွဲးထံဒီးလံာ်လၢကီၢ်သူလ့ၤမုၢ်နံၤမဟါအံၤန့ၣ် လၢပဖုယီၢ်န့ၣ်ကွဲးဝဲအံၤန့ၣ်န့ၣ်, အဝဲ ပတဲတ့ၢ်လံ လံာ်လဲၢ်လၢတၢ်ကွဲးအီၤသ့ၣ်တဖၣ်အံၤန့ၣ်ဒီး အဃိန့ၣ်ဒီး တၢ်လၢအဂ့ၤလီၤ, အဂ့ၤခဲလၢာ်လီၤ. ဟဲထီၣ်လၢ social media ပူၤန့ၣ်ဒီးဂ့ၤလီၤ. တၢ်လၢအတဘၣ်ဘၣ်ဒီးမၤဘၣ်လိာ်မၤလိက့ၤ ဒ်သိးယတဲတ့ၢ်န့ၣ်လီၤ. ခီဖျိလၢသုတသ့ၣ်ညါဘၣ်အဃိဒီး သုကွဲးဘၣ်ဒ်န့ၣ် သုမၤဘၣ်ဒ်န့ၣ်ဒီး ကွၢ်လိက့ၤ မၤလိက့ၤ. ယတၢ်ကစီၣ်ဝဲဒီး အနီၢ်ကီၢ်ခိၣ်နၢ်ဂၤကျၢၤလၢကနၣ်ဝဲက့ၤ ခိၣ်နၢ်ကျၢၤနာ်က့ မၤတဘၣ်ယံၤဘၣ်. အဃိန့ၣ်န့ၣ် အဝဲအံၤ မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသး လၢ July 4 လၢအမ့ၢ်ဒၣ်ကီၢ်အမဲရကၤမၤတၢ်သဘျ့, ဒီး July 5 လၢအမ့ၢ်ဝဲဒၣ် July 5th လၢအမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်မုၢ်နံၤ, အဝဲဒၣ်ကွဲးလၢ KNU တၢ်ကရၢကရိအသုးမုၢ်နံၤ, အဝဲတၢ်ကွဲးဒ်လဲၣ်ဝဲဒၣ်ပယီၤန့ၣ်, နမ့ၢ်ကနၣ်ယါန့ၣ် KNU တၢ်ကရၢကရိအသုးမုၢ်ဒိၣ်လီၤဒီး ဟးဂီၤလၢာ်ကၠီလီၤ. အဃိန့ၣ်ဒီး ယအဲၣ်ဒိးလၢသုးမုၢ်ဒိၣ်ခဲလၢာ်ခဲဆ့ သုကဖုသံနီၣ်ထီၣ်က့ၤ, ကွၢ်က့ၤတၢ်လီၤတံၢ်လီၤဆဲး တမ့ၢ်ပှၤကွဲးတၢ်ကနၣ်မုာ်ဒီး ပှၤကွဲးလီၤတၢ်လၢဟဲလီၤလၢလီၢ်ခၢၣ်သးဒီး အ့ၣ်မဲာ်လဲလဲယါန့ၣ်တဂ့ၤ, တၢ်ဘၣ်တဘၣ်န့ၣ် ကွၢ်ဆိကမိၣ်သကိးအီၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိသုကထံၣ်ဘၣ်လီၤ တယံာ်ဘၣ်ဒီး ဖုဘီဒီးတၢ်ကထုးထီၣ်ကွံာ်အီၤ, အဃိန့ၣ်ဒီး မၤမနုၤဖုဘီဒီး အဝဲဒၣ် မၤသကိးက့ၤတၢ်, ကမၤသကိးတၢ်ဒီး ကီၢ်သူလ့ၤလၢသူၣ်ထီၣ် ကအဲၣ်ဒိးသူၣ်ထီၣ်ထံကီၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲအီၤန့ၣ်လီၤ. အက့ဒီးမၤတၢ်လၢအကစၢ်တၢ်ထံၣ်တၢ်ဆိကမိၣ်န့ၣ်အိၣ်ဒီဒူၣ်န့ၣ်လီၤ. ပကွၢ်လၢသုးက့ယဲၢ်ခဲန့ၣ် တၢ်ဘၣ်ဂ့ၢ်ဂုာ်အိၣ်ဒီဒူၣ်လီၤ. တၢ်တဘၣ်တပှိၤဘၣ်, ပမၤထဲသုးက့တဘ့ၣ်တသ့ဘၣ်. တၢ်တဘၣ်သ့ၣ်တဖၣ်န့ၣ်ဒီး ကျဲအိၣ် လၢပကဘၣ်ပာ်ဖှိၣ်လိာ်သးအါလီၢ်အါတီၤ, တမ့ၢ်ထဲယသုးက့ဒီးယခီၣ်ထိဒီးယမၤဖဲဝံၤဒီးတမ့ၢ်ယါန့ၣ်ဘၣ်. အပအိၣ်ဒီးပှၤကညီကိးဘၣ်ကူၣ်သ့လၢဟီၣ်ခိၣ်ဒီတဖျၢၣ်ညါ, ပဘၣ်မၤဂ့ၤထီၣ်သကိးဒ်လဲၣ် ပှၤဘၣ်သကိးဒ်လဲၣ်, တၢ်ဝဲန့ၣ်မ့ၢ်တၢ်လၢပဘၣ်ထိၣ်ဖိးလိာ်ခိၣ်ဒီးမၤအီၤန့ၣ်လီၤ. အဃိန့ၣ်ဒီး ပတဂၤပတဝံၤတၢ်မံၤဘၣ်, ပတဂၤဒီးပတဘၣ်ခဲလၢာ်ဘၣ်. အဃိန့ၣ်ဒီး ပကပာ်ဖှိၣ်သကိး မၤသကိး တဲသကိး တၢ်လၢတၢ်တဲလိာ်သးလၢတမ့ၢ်တၢ်ဆိၣ်လိာ်ထုလိာ်တၢ်အ့ၣ်လိာ်ဆိးက့ဘၣ်န့ၣ်ဒီး ပဘၣ်သ့ၣ်ညါလၢအမ့ၢ်တၢ်ဂ့ၤလၢတၢ်လဲၤထီၣ်လဲၤထီအဂီၢ်လီၤ. ဝဲပပှၤကညီန့ၣ် agreement ကီးလီၤကွဲးဝဲဒၣ်လၢ တၢ်ကတိၤဂ့ၢ်လိာ်ဘှီလိာ်သ့ၣ်တဖၣ်န့ၣ်ဒီး ပတအဲၣ်ဒိးမၤအီၤဘၣ်, ပမ့ၢ်မၤလီၤန့ၣ် လီၤဖးလီၤ. အဃိန့ၣ်တမ့ၢ်တၢ်ဂ့ၤလၢပှၤကညီအဂီၢ်ဘၣ်. အဃိန့ၣ်ဒီး ပပှၤကညီ ပမ့ၢ်တဟ့ၣ်လၤဟ့ၣ်ကပီၤဘၣ်န့ၣ်ဒီး ပခိၣ်ပနၢ် လၢဂဲၤဆၢထၢၣ်လၢတၢ်သဘျ့သ့ၣ်တဖၣ် ပမ့ၢ်တဟ့ၣ်လၤဟ့ၣ်ကပီၤဘၣ်န့ၣ်ဒီး အဝဲဒၣ် ပှၤဂၤကဟ့ၣ်လၤဟ့ၣ်ကပီၤန့ၢ်ပှၤလီၤ. မုၢ်ဂၤကပီၤထူ ပယီၤမၤလၤကပီၤလံ, လၢမ့ၢ်ဒၣ်ပှၤကညီပိာ်မုၣ်တဂၤလၢဂဲၤဆၢထၢၣ်လၢတၢ်မုာ်တၢ်ခုၣ်အကျဲ အဲၣ်ဒိးတဲဝဲ. အဃိန့ၣ်ဒီး ပယီၤန့ၣ်ဟံးန့ၢ်တၢ်ခွဲးတၢ်ယာ် ထီဘိထီဘိန့ၣ်လီၤ. ကဲလၢခံကတၢၢ်တခါလၢယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်ဒီး တၢ်ဂ့ၢ်လၢခံကတၢၢ်တခါဒ်မ့ၢ်တၢ်လၢပကြၢးပာ်သူၣ်ပာ်သးအီၤဒီးပကြၢးဆိကမိၣ်အီၤလီၤတံၢ်လီၤဆဲးန့ၣ်လီၤ. တၢ်ဂ့ၢ်ဝဲဒ်ပတဲတ့ၢ်အီၤတဘျုးဘျီလံ ပပှၤကညီဝဲအံၤန့ၣ်န့ၣ် လၢပအိၣ်လၢကီၢ်သူလ့ၤပအိၣ်လၢ KNU ပူၤမ့ၢ်ဂ့ၤ, တဖုဒီးတဖုန့ၣ်န့ၣ် တၢ်လၢ ပ KNU ပာ်လီၤဝဲဒၣ်, ပ KNU ပၢဆှၢတ့ၢ်လံဝဲဒၣ် တဘျုးနံၣ်တဘျုးလါဝဲန့ၣ်န့ၣ် KNU ခိၣ်နၢ်လၢအမၤတၢ်လၢအပှၤကလုာ်အဂီၢ်ဒီးဂဲၤဆၢထၢၣ်န့ၣ် အိၣ်ဒၣ်ဒီဒူၣ်ဒံးလီၤ. သုးက့တၢတုၤလၢသုးက့နွံသုးက့ဃိးလၢ်လၢ်န့ၣ် တၢ်ပၢဆှၢအမိၢ်ပၢ်န့ၣ်ဒီး ပှၤလၢအသးအိၣ်ပၢဆှၢတၢ်လၢထံသဘျ့ကီၢ်သဘျ့န့ၣ် အိၣ်တ့ၢ်ဒီဒူၣ်ဒံးန့ၣ်လီၤ. အဃိန့ၣ်န့ၣ် မ့ၢ်ဘၣ်ဆိကမိၣ်တဘျီတဘျီန့ၣ်န့ၣ် တၢ်လၢအလီၤသးဘၣ်ဒိ လၢအလီၤသးဆါကတၢၢ်န့ၣ်ဒီး မ့ၢ်ဒၣ်ပပှၤကညီလၢ အအဲၣ်ဒိးယိးကဒါဘီသ့ၣ်တဖၣ်, ပှၤကညီလၢအခီပညီဒီး အတအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ် မ့ၢ်ပှၤလၢအလီၤသးဆါကတၢၢ်န့ၣ်လီၤ. ပဘၣ်ဒုးပယီၤန့ၣ်ဒီး ပတအီၣ်မ့ၤတကပၤဃီန့ၣ် ပမၤသံလိာ်သးတကၢၢ်ဘၣ်. လၢပအီၣ်မ့ၤတကပၤဃီန့ၣ်ဒီး ပဘၣ်မၤသံလိာ်က့ၤသးန့ၣ် မ့ၢ်တၢ်ကီတၢ်ခဲဒိၣ်မးလၢပဂီၢ်န့ၣ်လီၤ. အဃိန့ၣ်ဒီးတၢ်ဝဲအံၤကြၢးလၢပဘၣ်ဆိကမိၣ်အီၤ တမ့ၢ်လၢပဒုးပယီၤထဲတခါဧိၤဘၣ်, တမ့ၢ်လၢပအဲၣ်ဒိးအ့ၣ်လိာ်သးပယီၤ ပအဲၣ်ဒိးသူၣ်ထီၣ်ထံသူၣ်ထီၣ်ကီၢ်အဃိန့ၣ်န့ၣ် ပပှၤကညီလၢအထီဒါဝဲဒၣ်တၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ် ပဘၣ်သ့ၣ်ညါလၢအမ့ၢ်အပာ်ဃုာ်ဝဲဒၣ်လၢဒုၣ်ဒါအကျါလီၤန့ၣ် အဝဲမ့ၢ်တၢ်ကီတၢ်ခဲလၢပဂီၢ်ဒိၣ်မးလၢပဘၣ်ဆၢတဲာ်လီၤပဘၣ်မၤအီၤန့ၣ်လီၤ. အဃိန့ၣ်န့ၣ် တၢ်ဝဲအံၤပကြၢးလၢခိၣ်နၢ်ကဃုထၢဝဲဒၣ်တၢ်ဆၢလၢအဂ့ၤကတၢၢ် ဒ်သိးလၢပကဃ့ၢ်လီၤတၢ်ဂ့ၢ်ကီဝဲအံၤ ပှၤလၢအတလီၢ်ကီကီၢ်သူလ့ၤဟဲကဲဘၣ်လၢခိၣ်နၢ်ဒိၣ်ထီၣ်ဝံၤလၢလီၢ်ခၢၣ်သးဘျီန့ၣ်ဒီး ပကမၤဂ့ၤဒ်လဲၣ်. တၢ်ဝဲအံၤန့ၣ်မ့ၢ်တၢ်လၢအကမၣ်န့ၣ် ပတဲတ့ၢ်လံ, တၢ်ဝဲတဘၣ်လၢၤဘၣ်န့ၣ် ပတဲတ့ၢ်လီၤ. အဃိန့ၣ်ဒီး မုၢ်ကဝဲဒၣ် တနံၤဘၣ်တယံာ်ဘၣ်န့ၣ်န့ၣ် ကီၢ်သူလ့ၤပဒိၣ်ပပှၢ်လၢ အကဲအိၣ်ထီၣ်အသီ ခဲအံၤလၢမ့ၢ်ဒၣ် state ပဒိၣ်လၢ ကီၢ်ခိၣ်နၢ် KNU ခိၣ်နၢ် ခံဂၤသၢဂၤလၢကတီၤပာ်ဝဲအံၤန့ၣ်န့ၣ် ထီဘိယတဲတ့ၢ်အဲၣ်ဒိးဒုးသ့ၣ်နီၣ်ဒီးထံဖိကီၢ်ဖိတဘျီဒီး မ်ပသုတပာ်ဃုာ်ဂီၢ်ဃုာ်လၢအကျါတဂ့ၤ, တမ့ၢ်တၢ်ဂ့ၤဘၣ်, တမ့ၢ်တၢ်ဘၣ်ဘၣ်. အဃိန့ၣ်ဒီး တကြၢးလၢပာ်ဃုာ်ဂီၢ်ဃုာ်ဘၣ်န့ၣ်န့ၣ်, တကြၢးလၢဟ့ၣ်ဂံၢ်ဟ့ၣ်ဘါဘၣ်န့ၣ်န့ၣ် ပတဲအီၤန့ၣ်လီၤ. ပကွၢ်က့ၤလၢသုးမုၢ်သံၣ်ဘိတၢ်ထီၣ်ဝဲဒၣ် တၢ်လီၢ်တၢ်ကျဲတဘျုးဘျီ, ပှၤမၤထီၣ်ဝဲဒၣ် ပှၤဃုကျိၣ်ဃုစ့ ဒ်သိးလၢ ပကဒုးဖျိးဒၣ်သုးမီၤစိရိၤသ့ၣ်တဖၣ်, ဒီးပဆီၣ်ထွဲဟ့ၣ်ဂံၢ်ဘါ, ဟဲလၢ DK ဟဲလၢ KNLA ဟဲလၢ PCR ဟဲလၢ PCR မတၤလၢပတဲဘၣ်နီၤ, ပဃ့ထီၣ်က့တအိၣ်လၢ KTLA ဒီး KNLA လီၤ, ဒီး KNDO သ့ၣ်တဖၣ်န့ၣ်လီၤ. အဃိဒီးပှၤသ့ၣ်တဖၣ်အံၤဒီး ပတဲတ့ၢ်လံ တၢ်ဖံးသကိးမၤသကိးအိၣ် လၢကမၣ်တၢ်ကသူၣ်ထီၣ်ကီၢ်သူလ့ၤ ဒီး ဖျိဖျိဖျါဖျါ ပတဲသ့ဝဲဒၣ်နီၤ, နာ်က့အခီဖျိခိၣ်နၢ် တဘၣ်လီၢ်ဘၣ်စးဘၣ်အဃိန့ၣ် ကဲဝဲဒၣ်တၢ်ကမူၤတၢ်ကမၣ်န့ၣ်လီၤ. အဃိန့ၣ်ဒီးတၢ်ကမူၤကမၣ်စံးဒၣ်န့ၣ်ဒီး တမ့ၢ်လၢပတဲကြၢးဘၣ် ခီဖျိလၢပကွၢ်လီၤဝဲဒၣ်လါယူၤလၢ 5 သီ လၢအမ့ၢ်ဒၣ်ကီၢ်သူလ့ၤမုၢ်နံၤ သုးမုၢ်ဒိၣ်မုၢ်နံၤဝဲန့ၣ်ဒီး ဘၣ်တၢ်ဆီတလဲအီၤလၢတၢ်ကရၢကရိအသုးမုၢ်ဒိၣ်, အဝဲမ့ၢ်တၢ်တခါလၢ အလီၤသးဆါဒီးလီၤတသးမုာ်ဘၣ်. ဒီးယအဲၣ်ဒိးလၢခိၣ်နၢ်သ့ၣ်တဖၣ်နီၤ ကဘၣ်ဂဲၤဆၢထၢၣ်ထီဒါဒီးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ် ကဘၣ်ဂဲၤဆၢထၢၣ်ကဘၣ်ထီဒါတၢ်ဝဲသ့ၣ်တဖၣ်န့ၣ်လီၤ. KNDO ခိၣ်နၢ်သ့ၣ်တဖၣ် KNLA ခိၣ်နၢ်သ့ၣ်တဖၣ် တၢ်ဝဲကဘၣ်ဂဲၤဆၢထၢၣ်ထီဒါဝဲဒၣ်န့ၣ်လီၤ. အကဆိလီၤခိၣ်ဒီးတူၢ်ကစူတၢ်ဒီးအကဟး ပှၤမ့မ့ၢ်လဲၤကိးကမျၢၢ်အဖိလံ ဘၣ်လဲၤကိး, ပှၤမ့မ့ၢ်လဲၤကိး လဲၤထၢတၢ်ကဘၣ်ထၢဘၣ်မၤခဲလၢာ်ဒီး အဝဲန့ၣ်တမ့ၢ်တၢ်ဂ့ၤဘၣ်. အဝဲန့ၣ် ပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်, တံၤဖိသကိးဖိသ့ၣ်တဖၣ်, တဘၣ်ဘၣ်တၢ်တခါအလီၤတံၢ်လီၤ. ဘၣ်မနုၤလၢပတဲအတဘၣ်လဲၣ်န့ၣ်န့ၣ်, နမ့ၢ်ကနၣ်လၢကျိာ်ကလုာ်တဲန့ၣ်ဝံၤလီၤ. တၢ်ပၢၢ်ဆၢလၢပယိးထီၣ်ကျိလီၤ တၢ်လၢအတၢ်ကတၢၢ်မ့ၢ်ဒၣ် ထံသဘျ့ကီၢ်သဘျ့န့ၣ်လီၤ. ပဟးယိးထီၣ်ကျိလီၤ ပကဟးသံလီၤလၢပအ့ၣ်လိာ်တိၢ်နါလိာ်သးအဂီၢ်န့ၣ်ဒီး တမ့ၢ်တၢ်ဂ့ၤဘၣ်. အဃိန့ၣ်ဒီး ပအဲၣ်ဒိးတဲဒ်န့ၣ်, ဒုးသ့ၣ်ညါက့ၤခိၣ်နၢ်မိၢ်ပၢ်သရၣ်သမါ, တံၤဖိသကိးဖိခဲလၢာ်ခဲဆ့ နီၢ်ကီၢ်လၢတၢ်ဂ့ၢ်လၢယအဲၣ်ဒိးတဲအီၤန့ၣ် အိၣ်တခါဒံး ယသးပ့ၤနီၣ်ဝဲဒၣ် ပှၤဆှၢထီၣ်န့ၢ်ယၤ, ယဆိကမိၣ်ဝဲတဘၣ်လၢၤဘၣ်. အဃိဒၣ် လၢယမ့ၢ်သ့ၣ်နီၣ်တခီမး ကဒုးတဲသ့ၣ်နီၣ်ထီၣ်က့ၤသု. တနံၤညါဒီး ယအဲၣ်ဒိးတဲဒၣ်ပှဲၤပှဲၤန့ၣ်လီၤ. လံာ်ပရၢဖိလၢဘၣ်ကမျၢၢ်ထီဒါအီၤတဘ့ၣ်န့ၣ်ဒီး ကမျၢၢ်လၢတပာ်ဖျါထီၣ်သးဘၣ် နာ်က့ဆှၢထီၣ်ဝဲဒၣ်တၢ်ကလုၢ်ဆူယအိၣ်, ဝဲဒၣ်ကီမ့ၢ်ဒီး လံာ်ပရၢဖိလၢ KNU ထုးထီၣ်ဝဲတမ့ၢ်တၢ်လၢအဘၣ်ဘၣ်, တမ့ၢ်တၢ်လၢအဂ့ၤဘၣ်န့ၣ်န့ၣ် အဲၣ်ဒိးဝဲဒၣ်လၢယဘၣ်ပာ်ဖျါထီၣ်, ဒီးယပာ်ဖျါထီၣ်ဆူ ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်အိၣ်ခဲလၢာ်န့ၣ်လီၤ. အဝဲအံၤဒီး မ့ၢ်တၢ်လၢပအဲၣ်ဒိးတဲသကိးလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ကတိၤအါအကျါဒ်တၢ်ကမၣ်တစှၤဘၣ်. တၢ်မ့ၢ်ဘၣ်ဒီးပကဟံးန့ၢ်သကိး, မ့ၢ်ကမၣ်ဒီးပကဘှီဘၣ်သကိး, ဒီးပကလဲၤသကိးလၢတၢ်အဲၣ်တၢ်ကွံတၢ်မုၢ်လၢ် တၢ်နာ်တပူၤတမံၤဃီအပူၤ လၢကီၢ်သူလ့ၤထံသဘျ့ကီၢ်သဘျ့, ဝဲပတၢ်ဒ်ဘၣ်ဃးကီၢ်သူလ့ၤထံသဘျ့ကီၢ်သဘျ့တၢ်ဂၤဒ်ပတတဲဘၣ်. အဃိန့ၣ်ဒီး ပတဆၢထၢၣ်ဘၣ်ဒီး ပတဆ့ၣ်နီၤဘၣ် ပတယူၢ်လီၤခီၣ်ဘၣ်. အဃိဒီးပကတဲဘၣ်ကီး ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး ထံသဘျ့ကီၢ်သဘျ့မ့ၢ်န့ၢ်လီၤဒီး ပှၤလၢဟဲဆူညါလၢပတီၢ်န့ၣ် ပမၤသ့လီၤ. ဘျီန့ၣ် ပယူၢ်လီၤခီၣ်ဟးသ့လီၤ. ဆၢထၢၣ်ဆ့ၣ်နီၤသ့လီၤ. အဃိန့ၣ်မ့ၢ်တၢ်လၢပအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တနံၤညါအံၤ တၢ်လၢပအဲၣ်ဒိးတဲသကိးဒ်ကမ့ၢ်ဒၣ်ပှဲၤန့ၣ်လီၤ. ဆၢဂ့ၤဆၢဝါက့ၤ ပှၤလၢအဒိကနၣ်တၢ်ဖိကိးနီၢ်ဂၤဒဲး, ပှၤကွၢ်တၢ်ဟ့ၣ်ဂံၢ်ဘါကိးနီၢ်ဂၤဒဲး, မ်သုကမၤန့ၢ်အီၤကဲ ပှဲၤဂံၢ်ပှဲၤဘါ, အိၣ်မူဟံးဃာ်သကိး ပှၤကညီလုၢ်လၢ် ကၠီဆှံသ့ၣ်တဖၣ် ဟးဆှဲးမဲာ်သၢဘ့ၣ်က့ၤဂီၤ, မ့ၢ်တၢ်လၢယအဲၣ်ဒိးဟ့ၣ်ဂံၢ်ဘါဒီး ဆၢဂ့ၤဆၢဝါလိာ်သးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ် 101 ဘ့ၣ်ဃီဖီလာ် ပှဲၤဒီးတၢ်အဲၣ်တၢ်ကွံ တၢ်သူၣ်ခုသးခု တၢ်သူၣ်မံသးမုာ် မ့ၢ်ယၤဖိၣ်ဃဲကီၢ်ချၢပဒိၣ် အတၢ်ဆၢဂ့ၤသု လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး.